ကဲနီၤ ဟဲက့ၤကဒီးအသီတဘျီလံနီၤ. ခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News ဒီးတဟါညါအံၤန့ၣ်နီၤ တၢ်ကစီၣ်လၢအရ့ဒိၣ်ဝဲဒၣ် သၢခါလွံၢ်ခါလၢယအဲၣ်ဒိးဟ့ၣ်ခီဟ့ၣ်နီၤသုနီၤ. ဒီးအဆိကတၢၢ်န့ၣ် ယကစးထီၣ်ဝဲဒၣ်လၢနီၤ အဝဲန့ၣ် တနံၤညါအံၤ မုၢ် 5 နံၤ လါမ့ၤ 22 သီနီၤ အဝဲန့ၣ် CNN တၢ်ကစီၣ်လၢ Pakistan ဝ့ၢ်ခိၣ် Islamabad ပာ်ဖျါထီၣ်ဝဲဒၣ်လၢနီၤ Pakistan International Airline နီၤ PIA ကဘီယူၤလီၤတဲာ် ဒီးပှၤသံဝဲဒၣ်အစှၤကတၢၢ်န့ၣ်နီၤ 106 ဂၤန့ၣ်လီၤနီၤ. ဒီးခဲအံၤန့ၣ် ယကတဲပျးသုလၢအကဲထီၣ်သးဒ်လဲၣ်နီၤ. PIA ကဘီယူၤနီၤ အဝဲန့ၣ် နီၣ်ဂံၢ် A320 နီၤ လၢအတီဝဲဒၣ်ပှၤလဲၤတၢ်ဖိဃုာ်ဒီးအဝဲန့ၣ် ကဘီယူၤပှၤမၤတၢ်ဖိခဲလၢာ် 108 ဂၤနီၤ. တနံၤညါအံၤနီၤ လၢအဝဲန့ၣ် မုၢ် 5 နံၤန့ၣ် ဘၣ်လၢအဝဲသ့ၣ်တၢ်မၤဟါကၢၣ်တနံၤနီၤ. ဘၣ်မနုၤဃိလဲၣ် ပအိၣ်လၢအဝဲန့ၣ်ကိးမုၢ်နံၤန့ၣ်နီၤ အဝဲကိးမုၢ်ထီၣ်န့ၣ် မုၢ်နံၤန့ၣ် ဆိန့ၢ်ဝဲဒၣ်ပှၤအဝဲန့ၣ်တနံၤမ့ၢ်နီၤ. အဃိသတးန့ၣ် ဒီးမၤဟါကၢၣ်တနံၤမုၢ် 5 နံၤန့ၣ်နီၤ ကဘီယူၤလၢအမ့ၢ်ဝဲဒၣ် PIA A320 န့ၣ်နီၤ အတီဝဲဒၣ်ပှၤလဲၤတၢ်ဖိဃုာ်ဒီးပှၤမၤတၢ်လၢကဘီယူၤပူၤခဲလၢာ် 108 ဂၤ ဒီးယူၤထီၣ်ဝဲဒၣ်လၢဝ့ၢ်လၢအမ့ၢ်ဝဲဒၣ် Lahore နီၤ. Lahore ဝ့ၢ်န့ၣ် အိၣ်ဝဲဒၣ်လၢအဝဲန့ၣ် Pakistan ဒီးလဲၤဝဲဒၣ်ဆူကဘီယူၤပျီလၢအမ့ၢ်ဝဲဒၣ် Jinnah International Airport လၢအအိၣ်ဝဲဒၣ်လၢ Karachi နီၤ. ဒီးကဘီယူၤလီၤတဲာ်လၢအဝဲန့ၣ် ကဘီယူၤပျီခီၣ်ထံး ဘူးတုၤလီၤကဘီယူၤပျီလၢဘူးကစီၣ်လီၤန့ၣ်နီၤ ကဘီယူၤလီၤတဲာ်တတူၢ်ကလာ်လၢအဝဲန့ၣ် Karachi ဝ့ၢ်ပူၤဖဲန့ၣ်နီၤ. နာ်က့ဒီးအဝဲန့ၣ်ကဘီယူၤလီၤတဲာ်န့ၣ်နီၤ တဘၣ်ဝဲဒၣ်ဟံၣ်ဃီမ့ၢ်ဂ့ၤ တဘၣ်ဝဲဒၣ်ပှၤလၢအအိၣ်ဝဲဒၣ်လၢဟီၣ်ခိၣ်လိၤမ့ၢ်နီတဂၤဘၣ်. ဒီးတၢ်စံးဝဲဒၣ်လၢနီၤ တချုးလီၤတဲာ်ဒံးဘၣ်န့ၣ်နီၤ ပှၤနီၣ်ကဘီယူၤကတိၤတၢ်ဒီး air traffic control နီၤ ပှၤလၢ pilot န့ၣ် အဝဲသ့ၣ်ဆဲးကျၢဒီးအဝဲန့ၣ် ပှၤ control ဝဲဒၣ် air traffic နီၤ. ဒီးစံးဝဲဒၣ်လၢနီၤ အဝဲန့ၣ် ကျဲးစၢးဆီလီၤဝဲဒၣ်သၢဘျီမ့ၢ်နီၤ နာ်က့ဆီလီၤဝဲဒၣ်တန့ၢ်ဘၣ်နီၤ. ဘူးတုၤလၢအဝဲန့ၣ်ကဘီယူၤပျီလံဒီးကဘီယူၤန့ၣ် ကျဲးစၢးဆီလီၤဝဲဘၣ်ဆၣ်ဒီးဆီလီၤတန့ၢ်ဘၣ်နီၤ. ဒီးအဝဲတဲဝဲဒၣ်လၢအဝဲကျဲးစၢးဒၣ်လွံၢ်ဘျီတဘျီန့ၣ်နီၤ ကဘီယူၤအစဲးခံဖျၢၣ်လၢာ်န့ၣ်သံနီၤ. ကဘီယူၤအစဲးခံဖျၢၣ်လၢာ်သံဖဲန့ၣ်န့ၣ်နီၤ air traffic control လဲၤတဲဝဲဒၣ်လၢ အတနၢ်ဟူလၢအဝဲန့ၣ် ပှၤနီၣ်ကဘီယူၤတဂၤန့ၣ် တဲဒၣ်ရှဲရှဲလၢၤဘၣ်နီၤ. တနၢ်ဟူဝဲဒၣ် တၢ်သီၣ်လၢအခါဃၢၤဒီးတနၢ်ဟူဝဲဒၣ်အဝဲကတိၤဝဲရှဲရှဲဘၣ်ဒီး တစိၢ်ဖိန့ၣ်န့ၣ် အဝဲနၢ်ဟူဝဲဒၣ်လၢ pilot တဂၤန့ၣ် ကိးဝဲဒၣ် mayday mayday မ့ၢ်နီၤ ဒ်သိး emergency မ့ၢ်နီၤ. ဒီးအဝဲန့ၣ် ဆိကမိၣ်ဝဲဒၣ်လၢအဝဲန့ၣ်ကဘီယူၤန့ၣ်နီၤ ကဆီလီၤလၢ emergency လၢအဟၢဖၢမ့ၢ်နီၤ ဒ်သိးတပာ်လီၤဝဲဒၣ်ဆီလီၤက့ၤယၤဘၣ်မ့ၢ်နီၤ. နာ်က့တၢ်ဆၢကျဲလီၤမၤဝဲဒၣ်တတူၢ်ကလာ်နီၤ. ဒီးကဘီယူၤ PIA A320 နီၤ လီၤတဲာ်ဝဲဒၣ်လၢနီၤ Karachi ဝ့ၢ် Jinnah International Airport ကဘီယူၤပျီခီၣ်ထံးနီၤ. ဒီးအဝဲန့ၣ်ဘၣ်ဝဲဒၣ်တၢ်ဆၢကတီၢ်လၢမုၢ် 5 နံၤ ဟါလီၤခီ 2 နၣ်ရံၣ်တခီဖဲန့ၣ်နီၤ. ဒီးကဘီယူၤလီၤတဲာ်အံၤနီၤ ပှၤသံခဲလၢာ်နီၤ ပှၤသံခဲလၢာ်န့ၣ် 106 ဂၤ ဒီးအမူဒါထဲခံဂၤနီၤ လၢအမ့ၢ်ဝဲဒၣ်နီၤ Bank of Punjab President နီၤ ဘဏ်အ president မ့ၢ်နီၤ အကဲဝဲဒၣ်ပှၤ ဘဏ်အခိၣ်ဒိၣ်ကတၢၢ်တဂၤ ဘဏ်လၢ Pakistan အခိၣ်ဒိၣ်တဂၤ ကတၢၢ်တဂၤလၢအမံၤမ့ၢ်ဝဲဒၣ် Zafar Masud ဒီးအဂၤတဂၤန့ၣ်မ့ၢ်ဝဲဒၣ် Musabbir နီၤ ထဲဒၣ်ခံဂၤနီၤ ပှၤလဲၤမၤစၢၤဒီးပှၤတွံၢ်ထီၣ်န့ၢ်အဝဲသ့ၣ်ခံဂၤနီၤ. ဒီးပှၤလဲၤတၢ်ဖိလၢအသံတဖၣ်အကျါပာ်ဃုာ်စ့ၢ်ကီး အမဲရကၤထံဖိကီၢ်ဖိတဂၤလၢကဘီယူၤတဘ့ၣ်အပူၤန့ၣ်နီၤ အမဲရကၤထံဖိကီၢ်ဖိပာ်တဂၤနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ကဘီယူၤအံၤမ့ၢ်ကဘီယူၤလၢအယူၤဝဲဒၣ်အဆိကတၢၢ်လၢ Pakistan အပူၤနီၤ လၢအဝဲန့ၣ် ကဲဝဲဒၣ် lockdown မ့ၢ်နီၤ lockdown န့ၣ် ကဘီယူၤမ့ၢ်ဂ့ၤ သိလ့ၣ်တဖၣ်မ့ၢ်ဂ့ၤန့ၣ် တလဲၤတၢ်က့ၤတၢ်ဘၣ်ဒီး အဝဲအံၤန့ၣ်မ့ၢ်ဝဲဒၣ် အဆိကတၢၢ်တဘျီလၢအဝဲသ့ၣ်ယူၤထီၣ်က့ၤ စးထီၣ်လၢ lockdown ဝံၤအလီၢ်ခံနီၤ. ဒီးအဝဲကဘီယူၤတဘ့ၣ်ဟဲက့ၤယူၤဝဲဒၣ်န့ၣ်နီၤ ဟဲက့ၤတီဝဲဒၣ်ဟံၣ်ဖိဃီဖိတဖၣ်မ့ၢ်ဂ့ၤ ပှၤလဲၤတၢ်ဖိတဖၣ်မ့ၢ်ဂ့ၤ အအိၣ်ဝဲဒၣ်လၢဝ့ၢ် Lahore ဒီးကဟဲက့ၤဝဲဒၣ်လၢဝ့ၢ် Karachi လၢကမၤဝဲဒၣ် မူလၢအမ့ၢ်ဒၣ် Eid နီၤ အကဲဝဲဒၣ် အပူၤကွံာ်တလါအတီၢ်ပူၤဒီးန့ၣ် ကဲဝဲဒၣ် Muslim တဖၣ် အဝဲန့ၣ်တၢ်ဒုးတၢ်အီၣ်အလါမ့ၢ်နီၤ အကဲဝဲဒၣ် Ramadan ဒီးခဲအံၤန့ၣ် အဝဲသ့ၣ် ဒုးတၢ်အီၣ်မုၢ်နံၤမုၢ်သီလၢပှဲၤထီၣ်ဒီးအဝဲသ့ၣ် က celebrate ဝဲမ့ၢ်နီၤ ကမၤမူလၢအမ့ၢ်ဝဲဒၣ် Eid ဒီးအဝဲသ့ၣ်ဟဲက့ၤ ပှၤလဲၤတၢ်ဖိတဖၣ်န့ၣ် ဟဲက့ၤလၢဟံၣ်ဖိဃီဖိအိၣ်မ့ၢ်ဂ့ၤ ဟဲလၢဆွေမျိုးမ့ၢ်ဂ့ၤဒ်န့ၣ်နီၤ. ဒီးအဝဲန့ၣ် တတူၢ်ကလာ်ဒီးနီၤ ကဘီယူၤလီၤတဲာ်ဒီး အဝဲန့ၣ် Pakistan ဆှၢလီၤဝဲဒၣ်သုးမုၢ် ပဒိၣ်ဆှၢလီၤဝဲဒၣ်သုးမုၢ်လၢကမၤစၢၤ ကလဲၤမၤစၢၤဝဲဒၣ် ဒၣ်ကဘီယူၤလီၤတဲာ် ကလဲၤစိာ်ထီၣ်ဝဲဒၣ်ပှၤဘၣ်ဒိဘၣ်ထံးမ့ၢ်ဂ့ၤ ပှၤသံတဖၣ်မ့ၢ်ဂ့ၤနီၤ. ဒီးဖဲန့ၣ်ပှၤလဲၤသမံသမိးစ့ၢ်ကီးဝဲဒၣ်တၢ်ဒီးထံၣ်န့ၢ်ဝဲဒၣ်လၢနီၤ ကဘီယူၤအကစီၤလီၤအက့ၤယၤန့ၣ်နီၤ အဝဲန့ၣ်တလီၤဘၣ် စံးတၢ်န့ၣ် အဝဲန့ၣ်ဖဲလီၤန့ၣ် တမ့ၢ်လၢအအိးထီၣ်ဝဲဒၣ်က့ၤယၤလၢ အဝဲန့ၣ်ကစီၤလီၤအဂီၢ်ဘၣ် ဒီးမ့တမ့ၢ်ဘၣ်ဒီးက့ၤယၤကတမၤတၢ်ဘၣ်နီၤ ဒ်န့ၣ် ဒီးထံၣ်စ့ၢ်ကီးဝဲဒၣ်လၢအဝဲန့ၣ်ကဘီယူၤစဲးခံဖျၢၣ်အဖီလာ်န့ၣ်နီၤ အိၣ်ဒီးအဝဲန့ၣ် ဒ်သိးအအူအီၣ်ကိးဃါဒ်န့ၣ်နီၤ စဲးခံဖျၢၣ်အဖီလာ်န့ၣ် ဘၣ်ဆၣ်ဒီးနီၤ PIA နီၤ PIA အဝဲန့ၣ် အ CEO နီၤ PIA န့ၣ် အကဲဝဲဒၣ်ကဘီယူၤ အဝဲန့ၣ် company ဝဲန့ၣ်အမံၤနီၤ Pakistan International Airline အဝဲန့ၣ်အ CEO နီၤ အခိၣ်ဒိၣ်ကတၢၢ်တဂၤလၢအမံၤမ့ၢ်ဒၣ် Marshal Arshad Malik န့ၣ် တဲဝဲဒၣ်လၢနီၤ အဝဲသ့ၣ်တသ့ၣ်ညါလီၤတံၢ်လီၤဆဲးလၢကဘီယူၤလီၤတဲာ်ဝဲအံၤန့ၣ် လၢတၢ်ဂ့ၢ်မနုၤဃိဘၣ်နီၤ. ဘၣ်ဆၣ်ဒီးတၢ်လၢကဘီယူၤကိးဘ့ၣ်ဒဲးန့ၣ်နီၤ အိၣ်ဝဲဒၣ်ဒီး record အဝဲန့ၣ် record ဃာ်ဝဲဒၣ်တၢ်ကလုၢ်သ့ၣ်မတၤသ့ၣ် ခဲလၢာ်ခဲဆ့လီၤ. အဃိသတးန့ၣ် အဝဲတဲဝဲဒၣ်နီၤ တုၤမ့ၢ်လၢပမၤန့ၢ်က့ၤအဝဲန့ၣ် record ခါန့ၣ် ပဒိကနၣ်ဂ့ၤဒီး ဘၣ်သ့ၣ်သ့ၣ်ပကန့ၢ်ဘၣ်အါထီၣ်ဝဲဒၣ် information တဖၣ် တၢ်ဂ့ၢ်တၢ်ကျိၤတဖၣ်လၢအဝဲန့ၣ် ဘၣ်သ့ၣ်သ့ၣ် အဝဲန့ၣ် ပကသ့ၣ်ညါလၢကဘီယူၤဝဲအံၤလီၤတဲာ်လၢတၢ်ဂ့ၢ်မနုၤဃိလဲၣ် မနုၤဃိလဲၣ်နီၤ. ဒီးဒ်န့ၣ်အသိး Pakistan ကိတိာ်ခိၣ်ကျၢၢ်နီၤ လၢအမ့ၢ်ဝဲဒၣ် Imran Khan စ့ၢ်ကီးနီၤ အဝဲကွဲးဝဲဒၣ်လၢ Twitter အပူၤလၢတၢ်ကဲထီၣ်သးဝဲအံၤန့ၣ်နီၤ ကဲဝဲဒၣ်တၢ်သတူၢ်ကလာ် ဒီးကဲဝဲဒၣ်တၢ်ဖုသံပျီၢ်ဂီၤလၢအဝဲအဂီၢ် ဒီးကဲစ့ၢ်ကီးတၢ်သးအုးလၢအဝဲအဂီၢ်နီၤ. ဒီးအဝဲန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢတၢ်ဃိထံကွၢ်ဒီးတၢ်သမံသမိးဘၣ်ဃးဒီးကဘီယူၤလီၤတဲာ်ဝဲအံၤန့ၣ်နီၤ ကပိာ်ထွဲထီၣ်ခံတဘျီဃီနီၤ. ဒ်န့ၣ်အသိးနီၤ အဝဲန့ၣ် အမဲရကၤ အဝဲန့ၣ် နဲၣ်ရွဲၣ်ခိၣ်ကျၢၢ်လၢအမ့ၢ်ဝဲဒၣ် Mike Pompeo ကွဲးစ့ၢ်ကီးဝဲ လၢအဝဲန့ၣ် တၢ်ဝဲအံၤမ့ၢ်တၢ်ဖုသံပျီၢ်ဂီၤ ဒီးကဲစ့ၢ်ကီးတၢ်သးအုး ဒီးအဝဲကွဲးဝဲဒၣ်လၢနီၤ ပဆှၢဃီၤဝဲဒၣ်တၢ်ထုကဖၣ်ဆူဟံၣ်ဖိဃီဖိ လၢဟံၣ်ဖိဃီဖိဘၣ်လီၤမၢ်တဖၣ်အဂီၢ် ဒီးပဆၢထၢၣ်ဃုာ်စ့ၢ်ကီးဒီးအဝဲန့ၣ်ကီၢ် Pakistan န့ၣ်လီၤ. အဃိသတးန့ၣ် သးသမူဖျၢၣ် 100 ဘျဲၣ်နီၤ လၢတနံၤအတီၢ်ပူၤ လၢ 1 စဲးကးအတီၢ်ပူၤ 1 မံးနံးအတီၢ်ပူၤနီၤ အဃိသတးန့ၣ် ဘၣ်လီၤမၢ်ကွံာ်နီၤ မ့ၢ်ပပှၤကလုာ်ဂ့ၤတမ့ၢ်ဂ့ၤနီၤ ပှၤဟီၣ်ခိၣ်ဖိဒ်သိးသိးဒီး မ့ၢ်ဝဲဒၣ်တၢ်လီၤသးအုးနီၤ အဃိသတးန့ၣ် Mike Pompeo နီၢ်ကစၢ်ဒၣ်ဝဲ ဆှၢဃီၤတၢ်ထုကဖၣ်လၢဟံၣ်ဖိဃီဖိလၢအဝဲန့ၣ် အိၣ်ဒီးဟံၣ်ဖိဃီဖိ ပှၤလၢအသးသမူလီၤမၢ်တဖၣ်အဂီၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတခါနီၤ. ဒီးခဲအံၤန့ၣ် တၢ်ကစီၣ်ခံခါတခါနီၤ လၢတၢ်ကစီၣ်တၢတခါ တဟါညါအံၤလၢ 6 နၣ်ရံၣ် ယပာ်လီၤတၢ်ကစီၣ်ဖဲန့ၣ်န့ၣ် ယတဲဘၣ်ဃးဒီးအဝဲန့ၣ် ကီၢ်ခိၣ် Donald Trump အဝဲန့ၣ်ဟ့ၣ်လီၤဝဲဒၣ်တၢ်ကလုၢ်လၢ governor နီၤ state governor ခဲလၢာ်ကဘၣ်အိးထီၣ်က့ၤဝဲဒၣ် church နီၤ အဃိသတးန့ၣ်နီၤ တယံာ်ဘၣ်ဒီး ယထံၣ်ဝဲဒၣ်တၢ်ကစီၣ်ဟဲထီၣ်ဝဲဒၣ်လၢနီၤ Chicago mayor နီၤ အဝဲန့ၣ် Chicago အဝဲန့ၣ်အဝ့ၢ်ခိၣ်နီၤ mayor Lori Lightfoot နီၤ Lori Lightfoot အဝဲ ပာ်ဖျါထီၣ် ကတိၤလီၤတၢ်ဒီးစံးဝဲဒၣ်လီၤ အဝဲတြူာ်ကွံာ်ဝဲဒၣ် President Trump အဝဲန့ၣ် အတၢ်ကလုၢ်လၢဘၣ်ဃးဒီးတၢ်အိးထီၣ်က့ၤဝဲဒၣ်အဝဲန့ၣ် တၢ်အိၣ်ဖှိၣ်တဖၣ်နီၤ ဘၣ်မနုၤဃိလဲၣ် မ့ၢ်ယတဲဝဲဒၣ်နီၤ တမ့ၢ်ယတဲဘၣ်နီၤ မ့ၢ်ယတဲဝဲဒၣ်နီၤ ကီၢ်ခိၣ်အတၢ်ဃ့ထီၣ်အံၤနီၤ မ့ၢ်ဝဲဒၣ်ပှၤသးတထံအတၢ်မၤနီၤ ဒီးမ့ၢ်တၢ်လီၤပျံၤ လီၤဘၣ်ယိၣ် အဝဲတဲဝဲလၢနီၤ ပမၤသကိးတၢ်ဒီးတၢ်ဘူၣ်တၢ်ဘါခိၣ်နၢ်ဒီး ပမၤသကိးတၢ်ဒီးတၢ်ဘူၣ်တၢ်ဘါခိၣ်နၢ်ဒီး ပမၤသကိးတၢ်ဒ်သိးပမၤသကိးပှၤအဂၤတဖၣ်လီၤနီၤ ဒီးမ့ၢ်ယစဲတဲဝဲဒၣ်နီၤ တၢ်ဘူၣ်တၢ်ဘါန့ၣ် တမ့ၢ်လၢပှၤပတုာ်ဃာ်ဘၣ်နီၤ ပှၤပတုာ်ဃာ်ဒၣ်ထဲလီၤလၢတၢ်အိၣ်ဖှိၣ်ရိဖှိၣ်လၢပှၤဂီၢ်မုၢ်ဒ်သိး တၢ်ဆူးတၢ်ဆါအံၤသုတရၤလီၤသးတဂ့ၤနီၤ ဒီးတၢ်ဘူၣ်တၢ်ဘါန့ၣ်နီၤ အဆဲးလဲၤအသးသ့လၢ online နီၤ လၢအဝဲန့ၣ် ဟီတရါလီၤတၢ်လၢအဝဲန့ၣ် သူဝဲဒၣ်လၢ online မ့ၢ်ဂ့ၤနီၤ outdoor drive in နီၤ ဒ်သိးအဝဲန့ၣ် ယထံၣ်ဝဲဒၣ် state တနီၤနီၤန့ၣ်နီၤ အဝဲမၤဝဲဒၣ်တၢ်ဘူၣ်တၢ်ဘါ လၢ တၢ်ဖိသရၣ်ဟီတရါလီၤတၢ်ဒီးအဝဲန့ၣ် တၢ်ဖိဖိသ့ၣ်ဟဲနီၣ်လၢကါဒီး အိၣ်လၢတဂၤကစၢ်ကါပူၤဒီး ဒိကနၣ်ဝဲဒ်န့ၣ်မ့ၢ်နီၤ outdoor drive in ဒ်န့ၣ်နီၤ ဘျီဒ်န့ၣ်နီၤ တဲဝဲဒၣ်လၢအပူၤကွံာ်တနွံန့ၣ်နီၤ ပလံၤဟ့ၣ်ဝဲဒၣ်အဝဲန့ၣ် လီၤအီၣ်ဝဲဒၣ် ဟံၣ်သၢဖျၢၣ်လၢအမၤကိာ်ဖှိၣ်ဒီး မၤဝဲဒၣ်တၢ်ဘူၣ်တၢ်ဘါနီၤ ဟံၣ်သၢဖျၢၣ်န့ၣ်လၢအဝဲန့ၣ်စ့န့ၣ် 500 dollar မ့ၢ် တဖျၢၣ်န့ၣ် 500 dollar ခီဖျိလၢအတဒိကနၣ်ဝဲဒၣ်တၢ်သိၣ်တၢ်သီတၢ်ဘျၢနီၤ ဒီး Chicago Mayor အဝဲန့ၣ် Lori Lightfoot တဲစ့ၢ်ကီးဝဲလၢနီၤ တၢ်အုၣ်သးအိၣ်ဝဲဒၣ်လၢနီၤ COVID-19 အဝဲန့ၣ် တၢ်ဆါဃၢ်ဝဲအံၤန့ၣ်နီၤ အါတက့ၢ်န့ၣ်နီၤ အရၤလီၤသးနီၤ ဒီးအဘၣ်ကူၣ်ဘၣ်ဂာ်လိာ်သးခီဖျိဝဲဒၣ်လၢ တၢ်အိၣ်ဖှိၣ်တဖၣ်ဒီးပှၤဘူၣ်ထီၣ်ဘါယွၤ ဒ်သိးပှၤဂီၢ်မုၢ်ပာ်ဖှိၣ်သးလီၤကန့ၣ်အဃိသတးနီၤ အဝဲတဲကဒီးဝဲလၢနီၤ Trump မၤတၢ်အံၤနီၤ မ့ၢ်ဒၣ်လၢအနီၢ်ကစၢ်တၢ်ပညိၣ် ဒ်သိးအဝဲန့ၣ် အဝဲ ကဘၣ်တၢ်ဃုထၢထီၣ်က့ၤအီၤခံဘျီတဘျီအဂီၢ်ဒီး အဝဲတကွၢ်ဝဲဒၣ်လၢအဝဲန့ၣ် ပှၤဂီၢ်မုၢ်အဝဲန့ၣ် အတၢ်အိၣ်ဆူၣ်အိၣ်ချ့အဂီၢ်ဘၣ်မ့ၢ်နီၤ. ဒီးလၢ Chicago အပူၤန့ၣ်နီၤ တၢ်အိၣ်ဖှိၣ်အိၣ်ဝဲဒၣ်တနီၤလၢထီဒါဝဲဒၣ်အဝဲန့ၣ် အဝဲန့ၣ် order တခါအံၤလၢပှၤတဲလၢတဘၣ်ဘါယွၤအါန့ၢ်ဒံးအဂၤ 10 တဂ့ၤမ့ၢ်, တမ့ၢ်တဘၣ်ဘါယွၤအါန့ၢ်ဒံးအဂၤ 10 တဂ့ၤဘၣ်, တဘၣ်အိၣ်ဖှိၣ်အါန့ၢ်ဒံးအဂၤ 10 တဂ့ၤမ့ၢ်နီၤ. ဘၣ်မနုၤဃိလဲၣ် ယနၢ်ပၢၢ်လၢပဘါယွၤန့ၣ်နီၤ ပမ့ၢ်တအိၣ်တပူၤဃီနာ်က့ ပဘါသကိးသ့နီၤ လၢ နမၤလၢ virtual လၢ online မ့ၢ်ဂ့ၤနီၤ, ဒီးမ့တမ့ၢ်ဘၣ်ဒီး အဝဲန့ၣ် နတၢ်အိၣ်ဖှိၣ်သရၣ်ဟီသရၣ်လီၤတၢ်ဒီး နရဲၣ်လီၤဝဲဒၣ်ပှၤဘါထုကဖၣ်တၢ်ဒ်သိးတဲာ်နံၤတဲာ်နၤဒီး နဘါထုကဖၣ်လၢတဂၤလၢလီၢ်ကျဲသ့မ့ၢ်နီၤ. အဃိသတးန့ၣ် ပတဲဝဲဒၣ်လၢ Chicago န့ၣ် တၢ်အိၣ်ဖှိၣ်တဘျုးဖုန့ၣ်နီၤ ထီဒါဝဲဒၣ် တၢ်ဘျၢလၢပှၤတဘၣ်ပာ်ဖှိၣ်သးအါန့ၢ်ဒံးအဂၤ 10 တဂ့ၤနီၤ. ဒီးအဝဲန့ၣ် တၢ်အိၣ်ဖှိၣ်လၢအမ့ၢ်ဝဲဒၣ် Elim Romania Pentecostal Church နီၤ, လၢအအိၣ်ဝဲဒၣ်လၢ Albany နီၤ, Albany Park, ဒီး Logos Baptist Ministry နီၤ, လၢအအိၣ်ဝဲဒၣ်လၢ Niles, အဝဲသ့ၣ်တာ်တၢ်ဒီးပဒိၣ်နီၤ, အဝဲပဒိၣ် အဝဲန့ၣ် Chicago ပဒိၣ်လၢအမ့ၢ်ဒၣ် Pritzker အမံၤန့ၣ် ဖးတဘၣ်ကြီဘၣ်, အဃိသတးန့ၣ် ဝံသးစူၤဝဲယၤ, ဘၣ်ဃးဒီးတၢ်ဘါယွၤရိဖှိၣ်နီၤ, ဘၣ်ဆၣ်ဒီး တဲဝဲဒၣ်လၢစံၣ်ညီၣ်ကွီၢ်တြူာ်ကွံာ်ဝဲဒၣ်အဝဲသ့ၣ်အတၢ်တာ်တၢ်, ဒီးစံၣ်ညီၣ်ကွီၢ်တဲဝဲဒၣ်လၢ တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်အဲၣ်လီၤသး, တၢ်အဲၣ်လီၤဒၣ်ထဲကစၢ်သးဒီးတဆိကမိၣ်တၢ်ထံဆါလၢအဝဲန့ၣ် ပှၤအါဂၤအဂီၢ်ဘၣ်နီၤ. အဃိသတးန့ၣ်နီၤ Mayor Lori တဲစ့ၢ်ကီးဝဲဒၣ်လၢနီၤ ကီၢ်ခိၣ်အတၢ်စိကမီၤတအိၣ်ဝဲဒၣ်လၢကထုးထီၣ်ကွံာ်ဝဲဒၣ်ပဒိၣ်တဖၣ်လၢအမူဒါ ခီဖျိလၢအကျဲးစၢးဒီသဒၢဝဲဒၣ် အပှၤဝ့ၢ်ဖိတဖၣ်လၢအဝဲန့ၣ် တၢ်ဆူးတၢ်ဆါဒ်အံၤအဂီၢ်န့ၣ်နီၤ အဝဲန့ၣ်ကီၢ်ခိၣ်တအိၣ်ဒီးတၢ်စိကမီၤလၢကထုးထီၣ်ကွံာ်အီၤဘၣ်နီၤ. နာ်က့ ဘၣ်ဃးလၢတၢ်ဘူၣ်တၢ်ဘါန့ၣ် ပှၤတဲတဂၤတမံၤတမံၤလီၤနီၤ. ဒီးအဝဲန့ၣ် ဒ်သိးအဝဲန့ၣ် အဝဲသ့ၣ်တဲဝဲအသိးနီၤ လၢကီၢ်အမဲရကၤပူၤန့ၣ်နီၤ အဝဲန့ၣ်တၢ်အိၣ်ဖှိၣ်တဖၣ်လၢအထီဒါဝဲဒၣ်တၢ်ဘျၢသ့ၣ်အိၣ်နီၤ. ဒီးလၢပဝဲပှၤကညီတၢ်အိၣ်ဖှိၣ်တဖၣ်ဒ်ဆၢထၢၣ်ဒ်လဲၣ်အီၤဒ်န့ၣ် ယတသ့ၣ်ညါဘၣ်နီၤ. လၢယနီၢ်ကစၢ်တဂၤအီၤဒ်န့ၣ် ယမ့ၢ်ပှၤခရံာ်ဖိက့နီၤ. ဒီးတၢ်ဝဲန့ၣ်တမ့ၢ်ထဲလီၤလၢပှၤခရံာ်ဖိအဂီၢ်ဘၣ်နီၤ. ကီၢ်ခိၣ် Donald Trump တဲလီၤန့ၣ်လၢတၢ်အိၣ်ဖှိၣ်ခဲလၢာ်ခဲဆ့လၢ ပှၤလၢအစူၢ်တၢ်နာ်တၢ်လၢပှၤကဲ Muslim မ့ၢ်ဂ့ၤ ပှၤလၢအကဲဝဲဒၣ် Buddha မ့ၢ်ဂ့ၤ ဒီးပှၤလၢအဝဲန့ၣ်အကဲဝဲဒၣ်ဒ်သိး မ့ၢ်ဒ်လဲၣ် Jewish တဖၣ်မ့ၢ်ဂ့ၤမ့ၢ်နီၤ အဝဲန့ၣ် တၢ်တဖၣ်န့ၣ် ခဲလၢာ်ခဲဆ့လီၤမ့ၢ်နီၤ. အဃိသတးန့ၣ် တၢ်အိၣ်သးဆူညါကလဲၤသးဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ်နီၤ. နာ်က့သ့ၣ်အီၤဒ်န့ၣ်နီၤ CDC နီၤ တၢ်ကစီၣ်သၢခါတခါအီၤဒ်န့ၣ်နီၤ CDC အီၤဒ်န့ၣ် တနံၤညါအံၤ တနံၤဃီလၢကီၢ်ခိၣ် president ကီၢ်ခိၣ် Donald Trump တဲလီၤဝဲဒၣ်လၢအဝဲန့ၣ် တၢ်အိၣ်ဖှိၣ်ကဘၣ်အိးထီၣ်ဂ့ၤန့ၣ်နီၤ CDC စ့ၢ်ကီးနီၤ အဝဲ ပာ်လီၤဝဲဒၣ်တၢ်နဲၣ်ကျဲလၢတၢ်ဘူၣ်တၢ်ဘါအဂီၢ်နီၤ လၢတနံၤညါအံၤဒီး CNN တၢ်ကစီၣ်ပာ်ဖျါထီၣ်ဝဲနီၤ. ဒီးယလဲၤနုာ်လီၤဖးကွၢ် ဒီးအဝဲန့ၣ်ယမၤဖုၣ်လီၤဒီး ယဟံးန့ၢ်ဝဲဒၣ်အရ့ဒိၣ်လၢအဝဲသ့ၣ်ပာ်လီၤဝဲဒၣ်နီၤ. တၢ်လၢအရ့ဒိၣ်န့ၣ်အိၣ်ဝဲဒၣ်ဃုထံၣ်အဃိသတးန့ၣ်နီၤ သုမ့ၢ်ပာ်လီၤလၢကလဲၤဘါသကိးယွၤသ့ၣ်မ့ၢ်ဂ့ၤနီၤ သုမ့ၢ်ကစးထီၣ်ဘါသကိးယွၤသ့ၣ်မ့ၢ်ဂ့ၤနီၤ တၢ်ယဲၢ်ထံၣ်အံၤန့ၣ်နီၤ ကဲအရ့ဒိၣ်ဝဲဒၣ်လၢသုတၢ်အိၣ်ဖှိၣ်ဖိအဂီၢ်မ့ၢ်နီၤ. အဃိသတးန့ၣ်နီၤ တၢတထံၣ်န့ၣ် တဲဝဲဒၣ် တၢ်စူၢ်တၢ်နာ်တၢ်ကရၢကရိတဖၣ်နီၤ ကဘၣ်ပာ်လီၤဝဲဒၣ်နီၤ ချါသိနီၤ soap ဒီးအဝဲန့ၣ် hand sanitizer နီၤ တၢ်သ့စုကသံၣ်လၢအမၤသံတၢ်ဃၣ်နီၤ hand sanitizer နီၤ အဝဲန့ၣ်မ့ၢ်ဝဲဒၣ်တၢတထံၣ်နီၤ. ဒီးခံထံၣ်တထံၣ်န့ၣ်နီၤ ကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ တၢ်သူဝဲဒၣ် mask နီၤ လၢတၢ်ဆါအီၤလၢတၢ်ကံးညာ်တကလုာ်နီၤ အဝဲန့ၣ် ကဘၣ်ဟ့ၣ်ဂံၢ်ဟ့ၣ်ဘါတၢ်အိၣ်ဖှိၣ်ဖိတဖၣ်လၢကသူဝဲဒၣ် mask နီၤ. ဒီးသၢမံၤတမံၤန့ၣ်နီၤ မၤကဆှီတၢ်သူၣ်ထီၣ်ကိးနံၤဒဲးအဒိမ့ၢ်နီၤ နမ့ၢ်အိးထီၣ်နတၢ်အိၣ်ဖှိၣ် အဒိနသရိာ်သ့ၣ်ကိးနံၤဒဲးန့ၣ်နီၤ ကိးနံၤဒဲးန့ၣ် နကဘၣ်မၤကဆှီအီၤခဲအံၤခဲအံၤနီၤ. နမ့ၢ်အိးထီၣ်ထဲမုၢ်အိၣ်ဘှံးတနံၤအီၤဒ်န့ၣ်နီၤ တၢ်တနံၤန့ၣ်အတီၢ်ပူၤအီၤဒ်န့ၣ်နီၤ နကဘၣ်မၤကဆှီစ့ၢ်ကီးခဲအံၤခဲအံၤနီၤ. ဒီး လွံၢ်ထံၣ်တထံၣ်န့ၣ်နီၤ အဝဲန့ၣ် သရိာ်တၢ်ဘါယွၤလီၢ်နီၤ ပဝဲပှၤခရံာ်ဖိလၢဘျၢထံခရံာ်ဖိသ့ၣ်အါတက့ၢ်ပကိးလၢသရိာ်ဘၣ်ဆၣ်ဒီး မ့မ့ၢ်လၢပှၤကၠူတဖၣ်န့ၣ် အဝဲကိးဝဲဒၣ်လၢ synagogue ယွၤအဟံၣ်မ့ၢ်နီၤ. အဃိသတးန့ၣ် သရိာ်ယွၤအဟံၣ်မ့ၢ်ဂ့ၤ ဒီးမ့မ့ၢ်လၢ Muslim န့ၣ် ပလံၤတဖၣ်မ့ၢ်ဂ့ၤနီၤ ကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် နီၢ်တဂၤဒီးတဂၤတၢ်ဒ့စၢၤနီၤ စံးန့ၣ် social distancing နီၤ. မ့ၢ်လဲၤဘါယွၤနာ်က့နီၤ အဝဲန့ၣ် ကဘၣ်အိၣ်ဝဲဒၣ်ဒ့စၢၤယံာ်ယံာ်နီၤ တဘၣ်အိၣ်ကတံာ်ကတံာ်ကထီလိာ်သးဘၣ်နီၤ. ဒီးအဝဲန့ၣ်နီၤ ဃုမံၤတမံၤန့ၣ် sorry ယဲၢ် မံၤတမံၤန့ၣ်နီၤ မၤစှၤဝဲဒၣ်တၢ်သူသကိးဝဲဒၣ် တၢ်ပီးတၢ်လီတဖၣ်မ့ၢ်ဂ့ၤ, အဒိလံာ်သးဝံၣ်တဖၣ်မ့ၢ်ဂ့ၤ, လံာ်စီဆှံတဖၣ်မ့ၢ်ဂ့ၤနီၤ, မၤစှၤဝဲဒၣ်တၢ်သူသကိး အဲၣ်ဒိးစံးတၢ်န့ၣ်နီၤ, အဒိန့ၣ်လံာ်သးဝံၣ်န့ၣ်နီၤ နီတအဒိမ့ၢ်မ့ၢ်သ့မ့ၢ် လံာ်သးဝံၣ်တဘ့ၣ်နီတဂၤတဘၣ် share တဂ့ၤမ့ၢ်နီၤ, ဘျီဒ်န့ၣ် လံာ်စီဆှံနာ်က့နီတဂၤ လံာ်စီဆှံတဘ့ၣ်တဘၣ် share တဂ့ၤနီၤ, ဒီးအဝဲန့ၣ် မၤတ့ၢ်တဖၣ်မ့ၢ်ဂ့ၤ ဒီးတၢ်ပီးတၢ်လီတဖၣ်မ့ၢ်ဂ့ၤ တဘၣ်အဝဲန့ၣ် တဘၣ် share အါန့ၢ်ဒံးပှၤတဂၤခံဂၤတဂ့ၤ ဘၣ်မနုၤဃိလဲၣ် တၢ်ဆူးတၢ်ဆါဃၣ်န့ၣ် ဘၣ်ကူဘၣ်ဂာ်ညီမ့ၢ်နီၤ, အဃိသတးန့ၣ်နီၤ အဝဲတၢ်ယဲၤထံၣ်ဝဲအံၤန့ၣ် ကဲဝဲဒၣ်အဝဲန့ၣ် တၢ်ရ့ဒိၣ်ယဲၤထံၣ်လၢ CDC နီၤ ပာ်လီၤဃာ်ဝဲဒၣ်လၢ တၢ်အိၣ်ဖှိၣ်မ့ၢ်ဂ့ၤနီၤ တၢ်ဘူၣ်တၢ်ဘါကရၢတဖၣ်မ့ၢ်ဂ့ၤအဂီၢ်နီၤ, အဃိသတးန့ၣ် ဘၣ်ဃးဝဲဒၣ်လၢကီၢ်ခိၣ်အတၢ်နဲၣ်လီၤလၢတရူးကီၢ်ဖျၢၣ် sorry တၢ်အိၣ်ဖှိၣ်နီၤ တၢ်ဘါယွၤခဲလၢာ်ကဘၣ်အိးထီၣ်က့ၤတအိးထီၣ်က့ၤတသ့ဘၣ်န့ၣ်နီၤ ဟံၣ်ဝါပှၤဘၣ်မူဘၣ်ဒါတဖၣ်တဲက့ၤဝဲဒၣ်လၢ တၢ်အိးထီၣ်က့ၤတၢ်ဘါယွၤတဖၣ်န့ၣ် မ့ၢ်ဒၣ်ဝဲဒၣ်ဒ်သိး တၢ်အိၣ်သး တၢ်သးအိၣ်မးလီၤမ့ၢ်နီၤ voluntary လီၤ တမ့ၢ်ဝဲဒၣ်တၢ်မၢန့ၢ်ဆူၣ်ဘၣ်နီၤ, ဒ်န့ၣ်အသိးနီၤ တၢ်ဘါယွၤတၢ်အိၣ်ဖှိၣ်တဖၣ်နီၤ ဘၣ်မနုၤဃိလဲၣ် ကဲဝဲဒၣ်တၢ်လီၢ်လၢဒုးရၤလီၤဝဲဒၣ်တၢ်ဆူးတၢ်ဆါ ချ့ဒီးညီအလီၢ်နီၤ, အဃိသတးန့ၣ် ပှၤကိးဂၤဒဲးကဘၣ်အိၣ်ဒီးတၢ်ပလီၢ်သးနီၤ, အဃိသတးန့ၣ် ဟ့ၣ်ဂံၢ်ဘါဝဲဒၣ်ပဝဲပှၤကညီအဝဲန့ၣ် ပှၤကညီခရံာ်ဖိမ့ၢ်ဂ့ၤ ဗုဒ္ဓမ့ၢ်ဂ့ၤနီၤ ပှၤလၢအဝဲန့ၣ် အိၣ်ဒီးတၢ်ဘူၣ်ထီၣ်ဘါယွၤလၢ ပာ်ဖှိၣ်သးအါတဖၣ်နီၤ, သုမ့ၢ်အဲၣ်ဒိးအိးထီၣ်က့ၤသရိမ့ၢ်ဂ့ၤ သုမ့ၢ်အဲၣ်ဒိးဘါက့ၤယွၤမ့ၢ်ဂ့ၤနီၤ, အရ့ဒိၣ်ဝဲဒၣ်လၢနတဲသကိးဝဲဒၣ်လီၢ်ကဝီၤခိၣ်နၢ်တဖၣ်ဒီး ဟံးန့ၢ်တၢ်ဟ့ၣ်ကူၣ်ဟ့ၣ်ဖးဒီးတၢ်နဲၣ်ကျဲမ့ၢ်နီၤ, ဘၣ်မနုၤဃိလဲၣ် ပတအဲၣ်ဒိးကဲထီၣ်ဝဲဒၣ်ပှၤလၢအရၤလီၤတၢ်ဆါဘၣ်နီၤ, ဒီးပတအဲၣ်ဒိးကဲထီၣ်ဝဲဒၣ် ပှၤလၢအဒုးအိၣ်ထီၣ် တၢ်တတၢာ်တနါလၢပပှၤတဝၢပူၤဘၣ်နီၤ, အဃိသတးန့ၣ် ကီၢ်ခိၣ်ကီၢ်နၢ်တဲလီၤဒ်လဲၣ်ဒ်လဲၣ်သ့ဂ့ၤနီၤ, တၢ်အဝဲန့ၣ် safety န့ၣ် အိၣ်စ့ၢ်ကီးလၢပကစၢ်စုပူၤ ဒီးပတၢ်ဆၢတဲာ်နီၤ, အဝဲန့ၣ် ပတၢ်ဆၢတဲာ်ဒီးပတၢ်နီၤဖးပဲာ်ထံနီၤဖးန့ၣ် ကစၢ်ယွၤဟ့ၣ်ပှၤန့ၣ် အိၣ်လၢပစုပူၤ, အဃိသတးန့ၣ်နီၤ ယနီၢ်ကစၢ်ဒၣ်ဝဲ ယသ့ၣ်နီၣ်လဲၤဘါယွၤက့နီၤ, သ့ၣ်နီၣ်တၢ်အိၣ်ဖှိၣ်ဖိဒီးလဲၤဘါသကိးယွၤဒီး လဲၤသိၣ်လိ Sunday school သ့ၣ်မုၢ်နီၤ, ဒ်လဲၣ်ဂ့ၤဂ့ၤသ့ၣ်နီၤ အဝဲန့ၣ် ပကဘၣ်ကွၢ်စ့ၢ်ကီးပှၤအါဂၤအဂီၢ်နီၤ, ဒ်သိးလၢပတၢ်မၤတခါအဃိ လၢပတၢ်သးလီတခါအဃိန့ၣ်နီၤ ပှၤအါဂၤအသးသမူသုတဘၣ်ဒိတဂ့ၤမ့ၢ်နီၤ, ဒီးပမ့ၢ်မၤတၢ်လၢ ပမ့ၢ်ဆိကမိၣ်လၢပလဲၤဘူၣ်ထီၣ်ဘါယွၤန့ၣ်ဂ့ၤ, ဘၣ်ဆၣ်ဒီးလၢပဃိပမ့ၢ်ရၤလီၤဘၣ်ဖုးအဝဲန့ၣ် တၢ်ဆူးတၢ်ဆါဃၣ်ဒီးမ့ၢ်ဘၣ်ဒိဘၣ်ထံးပှၤဂၤအသးသမူဒီး တမ့ၢ်စ့ၢ်ကီးလၢကစၢ်ယွၤကအဲၣ်ဘၣ်. အဃိသတးန့ၣ်နီၤ တၢ်ပဲာ်ထံနီၤဖးတဖၣ်န့ၣ်နီၤ အိၣ်လၢပစုပူၤနီၤ ဒ်ကစၢ်ယွၤဟ့ၣ်ပှၤအသိး, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဖၣ်နီၤ, ဒီးအဝဲန့ၣ် ခဲခဲအံၤန့ၣ်နီၤ ယကတဲပျးသုလၢအဝဲန့ၣ် တၢ်ဆူးတၢ် COVID-19 အဝဲန့ၣ် case နီၣ်ဂံၢ်လၢကီၢ်အမဲရကၤပူၤနီၤ, ခဲအံၤန့ၣ် ကီၢ်အမဲရကၤပူၤန့ၣ် case ခဲလၢာ်န့ၣ် အိၣ်ဝဲဒၣ် တဖီၣ်ဃုကကွဲၢ်နီၤ, တဖီၣ်ဃုကကွဲၢ်, ဒီးတၢ်သံတၢ်ပှၢ်န့ၣ်အီၤဒ်န့ၣ်နီၤ အိၣ်ဝဲဒၣ် 95,963 နီၤ, အဃိသတးန့ၣ် တယံာ်ဘၣ်န့ၣ်နီၤ လီၤဂာ်လၢကထီၣ်ဘးတုၤလၢတကလီၢ်လီၤနီၤ, ဒီးအဝဲန့ၣ်ကဲဝဲဒၣ် case လၢကီၢ်အမဲရကၤပူၤ ဒီးဒ်န့ၣ်အသိးနၢ်ဟူဝဲဒၣ်လၢအဝဲန့ၣ် ဒ်ပသ့ၣ်ညါအသိးနီၤ state တဖၣ်န့ၣ် က့ၤအိးထီၣ်က့ၤလံနီၤ, အဃိသတးန့ၣ်နီၤ တနံၤညါအံၤန့ၣ်နီၤ တၢ်ကစီၣ်ဟဲထီၣ်ဝဲဒၣ်လၢ Alabama န့ၣ်နီၤ, Alabama state န့ၣ် က့ၤအိးထီၣ်က့ၤလံ, အဃိသတးန့ၣ် ခဲအံၤန့ၣ် Alabama န့ၣ် စးထီၣ်လၢအဝဲန့ၣ် state က့ၤအိးထီၣ်က့ၤန့ၣ် COVID-19 အဝဲန့ၣ် case တဖၣ်ဒီးပှၤဆိးက့တဖၣ်န့ၣ် အါထီၣ်တုၤဒၣ်လဲာ် အဝဲသ့ၣ်အတၢ်ဆါဟံၣ်ဆါဒၢသ့ၣ်န့ၣ် တၢ်လီၢ်တအိၣ်လၢၤဘၣ်နီၤ, ICU သ့ၣ်မတၤသ့ၣ်ပှဲၤလီၤပာ်နီၤ, အဃိသတးန့ၣ်နီၤ ပကဒိးနုာ်ဒိးနၢ်ဘၣ်ဃးဝဲဒၣ်လၢတၢ်အိၣ်သးလၢ state တဘ့ၣ်တဘ့ၣ် ဒ်သိးပဆၢတဲာ်တၢ်လၢအမ့ၢ်တီကသ့အဂီၢ်နီၤ, ဒီးအဝဲန့ၣ် ဘၣ်ဃးလၢ COVID-19 case လၢဟီၣ်ခိၣ်ဒီဘ့ၣ်အီၤဒ်န့ၣ်နီၤ, ခဲလၢာ်ခဲဆ့န့ၣ် case န့ၣ် ကဲဝဲဒၣ်ယဲၢ်ဖီတၢကကွဲၢ်နီၤ, ယဲၢ်ဖီတၢကကွဲၢ်, ဒီး တၢ်သံတၢ်ပှၢ်အီၤဒ်န့ၣ် အိၣ်ဝဲဒၣ် 337,530 လၢဟီၣ်ခိၣ်ဒီဘ့ၣ်နီၤ, တၢ်သံတၢ်ပှၢ်န့ၣ် 337,530 နီၤ, အဝဲန့ၣ်ကဲဟီၣ်ခိၣ်ဒီဘ့ၣ်နီၤ, ဒီးခဲအံၤန့ၣ်နီၤ အမဲရကၤန့ၣ်ကဲဒၣ် state လၢအဝဲန့ၣ်အိၣ်ဒီးတၢ် case အါကတၢၢ်, ဒီးခံဘ့ၣ်တဘ့ၣ်န့ၣ်ကဲဝဲဒၣ် Russia နီၤ, Russia ကီၢ် ဒီးအဝဲန့ၣ် UK, ဒီးထံကီၢ်ဃါဃၢၤလၢအအိၣ်ဝဲဒၣ်လၢကီၢ်ယူရပၤတဖၣ်အိၣ်ဝဲဒၣ် case အါမး, ဒီးထံကီၢ်ဆူညါတဘ့ၣ်လၢအပိာ်ထွဲထီၣ်အခံန့ၣ်နီၤ မ့ၢ်ဝဲဒၣ်ကီၢ် Brazil နီၤ, ခီဖျိလၢအဝဲသ့ၣ် အဝဲန့ၣ် Brazil အဝဲ အ president န့ၣ် ဟ့ၣ်လီၤတၢ်ကလုၢ်လၢအဝဲန့ၣ် lockdown န့ၣ် စဲၤခံအဃိသတး ခဲခဲအံၤန့ၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးအဝဲန့ၣ် တၢ်ဆါဟံၣ်ဆါဒၢတဖၣ်တၢ်လီၢ်တအိၣ်လၢၤဘၣ်, ဒီးပှၤသံတဖၣ်လၢဟံၣ်ပူၤဃီပူၤလၢအလဲၤလၢတၢ်ဆါဟံၣ်ဆါဒၢတသ့ဘၣ် တၢ်လီၢ်တအိၣ်ဘၣ်အဃိ အသံလၢဟံၣ်ပူၤဃီပူၤန့ၣ် အိၣ်အါမးနီၤ. မ့မ့ၢ်ဝဲဒၣ်လၢ Australia န့ၣ်နီၤ အ case အိၣ်ဝဲဒၣ် 7,095, ဒီးတၢ်သံန့ၣ်အိၣ်ဝဲဒၣ် 101 နီၤ. ဒီးမ့မ့ၢ်ဝဲဒၣ်လၢ Canada န့ၣ် case န့ၣ်အိၣ်ဝဲဒၣ် 824,480, ဒီးတၢ်သံတၢ်ပှၢ်န့ၣ်အိၣ်ဝဲဒၣ် 6,250 န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဖၣ်ဒီး ဆူညါန့ၣ်နီၤ ဘၣ်ဃးဝဲဒၣ်လၢ ပကဒိးန့ၢ်ဘၣ်ဆဲးခံဘျီတဘျီတဒိးန့ၢ်ဘၣ်န့ၣ်နီၤ အဝဲန့ၣ် ယက live လၢ Facebook page ဒီးတၢ်သံကွၢ်မ့ၢ်အိၣ်ဒီးယကတဲဘၣ်မနုၤဃိလဲၣ်န့ၣ်နီၤ လၢ Facebook page န့ၣ် ညီဝဲဒၣ်လၢပှၤကသံကွၢ်ယတၢ်တစဲးမ့ၢ်နီၤ အဃိသတးန့ၣ် ယက live လၢဖဲန့ၣ် အဃိသတးန့ၣ် ဒီပုၢ်ဝဲၢ်တဖၣ်သုမ့ၢ်ချုးန့ၣ်နီၤ သုက့ၤကွၢ် live လၢ Facebook page န့ၣ်သ့နီၤ ယကရှဲပၠးအါထီၣ်တစဲးဘၣ်ဃးဝဲဒၣ်လၢနီၤ second stimulus check နီၤ တၢ်မၤစၢၤခံဘျီတဘျီအဂ့ၢ်တခါန့ၣ်နီၤ ဒီးတၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲး နၤလၢအဂ့ၤကိးဂၤဒဲးနီၤ.